ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါစဲးပထ့ဘၢၣ် 18 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲပၠးတၢ်ကစီၣ်လၢသုးက့ဃုလီၢ်ကဝီၤနီၤ ဖဲနိၣ်တကီကီၢ်ဆၣ်အကိပူၤ တၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤပှၤန့ၣ်သံဝဲဒၣ် အသုးခိၣ်ဒူမူမူကၠံနီၤ သုးခိၣ်ဒိၣ်ဂီၢ်ဂ့ၢ်တဂၤ ဒီးပှၤသုးဖိခဲလၢာ်န့ၣ် အဂၤ 10 မး ဒီးလၢ PDF တပၤန့ၣ် လုၢ်ထီၣ်သးမူထံကီၢ်ပှၤကလုာ်အိၣ်တဂၤစ့ၢ်ကီး တၢ်ကစီၣ်ပာ်ဖျါနီၤ. ဒီးအဝဲတဘိနာ်က့ သုးက့ဃုလီၢ်ကဝီၤတၢ်ကစီၣ်ခဲလၢာ်လီၤနီၤ. အဝဲတခါန့ၣ်မ့ၢ်ဒၣ်လၢ တၢ်နုာ်လီၤခးသံဝဲဒုၣ်ဒါသုးမီၤစိရိၤ ယဲၢ်တရ့ပ့ၣ်မး ခီပညီ သုးပလံးအခိၣ်တဂၤနီၤ လၢအဝဲဒၣ်ဟ့ၣ်ဒၣ်တၢ်ကစီၣ်မးနီၤ တၢ်လၢခးသံမၤရှဲလဲဝဲတၢ်ကစီၣ်ပာ်ဖျါတခါ ဒီး ကညီကီၢ်စဲၣ် ကၠၤအ့စ့ၣ်ယံကီၢ်ဆၣ်ကိးနီၤ နိၣ်တကီကီၢ်ဆၣ်ကိးဖဲ ချၢၣ်သဝီမးနီၤ ခဲလဲၤက့ယွၤဒံးမးလၢချၢၣ်လီၤနီၤ ချၢၣ်သဝီအဂီၢ်ဒ်နီၤ တၢ်ဒုးကဲထီၣ်ဝဲဒၣ်ဖဲန့ၣ်ဒီး ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်အသုးခိၣ်ဒိၣ်ဂီၢ်ဂ့ၢ်တဂၤနီၤ ဒီးပှၤသုးဖိခဲလၢာ်အဂၤ 10 အိၣ်ဝဲဒၣ်နီၤ NUG ပဒိၣ်နီၤ ဒီကလုာ်တၢ်ဃူတၢ်ဖိးအပဒိၣ် တၢ်ဒီသဒၢဝဲၤကျိၤမူဒါခိၣ်ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤ. ဒီးဖဲလါစဲးပထ့ဘၢၣ် 14 သီ ဂီၤခီ 7 နၣ်ရံၣ် 15 မံးနံးဆၢကတီၢ် ဖဲနိၣ်တကီကီၢ်ဆၣ်အကိပူၤဖဲချၢၣ်သဝီ ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲဒၣ်ဆၢကတီၢ်နီၤ ဘၣ်တိသကိးလိာ်သးဒီးပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ် PDF အသုးရ့ၣ် 9913 နီၤ အသုးပာ်ဖှိၣ်သ့ၣ်တဖၣ်န့ၣ်ဒၣ် နုာ်လီၤတရူးတံၢ်ဝဲအခိၣ်ယၢ်ပာ်ယၢ်ပာ်ဒီးခးဝဲဒၣ်ဒီး တၢ်ဒုးကဲထီၣ်ဝဲဒၣ်ဖဲဂီၤခီ အနၣ်ရံၣ် 10 န့ၣ် တုၤလၢနၣ်ရံၣ် 10 ဆၢကတီၢ်န့ၣ်လီၤ. ဒီးဒုၣ်ဒါသုးမီၤစိရိၤန့ၣ် ဖဲတၢ်ဒုးကတီၢ်ကိးပူၤန့ၣ် သံဝဲဒၣ်အသုးခိၣ်ဒိၣ်ဂီၢ်ဂ့ၢ်တဂၤနီၤ. သုးခိၣ်ဒိၣ်ဂီၢ်န့ၣ် ပှၤခိးဆီခးဒီး sniper ဒီး ပှၤဆီဒီး sniper ဝံၤဒီးတၢ်ဒုးကကဲထီၣ်ယဲန့ၣ်နီၤ. ပှၤဆီခးဒီး sniper အဃိန့ၣ် တၢ်သံဝဲဒၣ်ဒီး ဒီးပှၤသုးဖိခဲလၢာ်န့ၣ် ပာ်ဖှိၣ်န့ၣ် သံဝဲဒၣ်အဂၤ 10 နီၤ. ဒီးတၢ်ဘၣ်ဒိဒံးဝဲဒၣ်အဂၤနွံဂၤနီၤ. ဘၣ်ဒိဒံးဝဲနွံဂၤအိၣ်ဝဲဒၣ်န့ၣ်နီၤ. မ့မ့ၢ်လၢအဝဲဒၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်တကပၤန့ၣ်ဒီး ဂုၤဝဲလီၢ်ခံန့ၣ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအၢသီတဖုအံၤနီၤ အဝဲဒၣ်အသုးကျိၤန့ၣ် ဟဲထီၣ်ဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် မ့ၢ်ဝဲလၢ အတၢ်မၤလွံၢ်လွံၢ်နီၤ တၢ်မၤခံခံ ဒီးကညီကီၢ်စဲၣ်အကိပူၤမ့ၢ်ဝဲဒၣ်လၢ BGF နီၤ သုးခိးကီၢ်စဲၣ်သ့ၣ်တဖၣ် ပၣ်ဃုာ်ဝဲဒၣ်န့ၣ် အနီၣ်ဂံၢ်ဒီဒွးန့ၣ် တအါယံၤနီၤ တအိၣ်နီၣ်ဂံၢ်ခဲလၢာ်န့ၣ် အိၣ်ပှၤဂၤ 70 ဃၣ်ဃၣ်နီၤ. အသုးကျိၤန့ၣ်နီၤ တၢ်ခးန့ၣ်ဒီး အဝဲဒၣ်တၢ်ဘၣ်ဒိဆါဝဲအဃိဒီး ဒုၣ်ဒါသုးမီၤစိရိၤတကပၤန့ၣ် အဝဲဟဲခးဝဲဒၣ်ဒီး ကဘီယူၤ helicopter နီၤ Mi-35 နီၤ MI-35 နီၤ ကဘီယူၤ helicopter န့ၣ် ဟဲခးကတံာ်တာ်ဝဲဒၣ် 25 မံးနံးညါဃၣ်န့ၣ်လီၤနီၤ. ဟဲခးဝဲဒၣ်ဖဲ အဘ့ၣ်သဝီအကပၤနီၤ. ကန့ၣ်အဃိ ဒုၣ်ဒါသုးမီၤစိရိၤန့ၣ် ဖဲအအိၣ်ဝဲဒၣ်ဖဲအဘ့ၣ်သဝီအကပၤသ့ၣ်တဖၣ်နာ်က့န့ၣ် ခးဆၢကဒါဝဲဒီးကျိဖးဒိၣ် 120 မမ howitzer နီၤ ကျိဖးဒိၣ်သ့ၣ်တဖၣ်န့ၣ် ယဲၢ်ဖျၢၣ်ဒၣ် အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. တၢ်လဲၤခးဝဲဒၣ်ဒုၣ်ဒါသုးမီၤစိရိၤဝဲန့ၣ် မ့ၢ်ဝဲလၢကမျၢၢ်တၢ်ဒီသဒၢသုးမုၢ်ဒိၣ် PDF လၢအဝဲဒၣ် 9913 အသုး ဝဲဒၣ်အသုးနီၣ်ဂံၢ်ဟီ မ့ၢ်အသုးရ့ၣ်နီၤ မ့ၢ်ဝဲဒၣ်လၢသုးကျိၤန့ၣ် နဂၤနံၤစံၣ်ကၠါမးနီၤ နဝဲဒၣ်ပယီၤသုးကျိၤနီၤ အပှၤသုးဖိတကပၤနာ်က့လၢ Federal Democracy ထံကီၢ်အသီအဂီၢ်န့ၣ် လုၢ်ထီၣ်အသးသမူ ဟ့ၣ်လီၤအသးသမူအိၣ်ဝဲဒၣ်န့ၣ်လီၤနီၤ. အိၣ်ဝဲဒၣ်န့ၣ် NUG တၢ်ဒီသဒၢဝဲၤကျိၤမူဒါခိၣ် ကမျၢၢ်တၢ်ဒီသဒၢသုးမုၢ်ဒိၣ် PDF လၢအဝဲဒၣ်စံၣ်ယိကၠိလၢအဝဲဒၣ်အလီၢ်ခၢၣ်သးအသုးဝဲဒၣ်ခိၣ်သ့ၣ် ထုးထီၣ်ရၤလီၤဝဲဒၣ်ကစီၣ်န့ၣ်လီၤနီၤ. မ့ၢ်တၢ်ကစီၣ်လၢအမံၤလီၤနီၤ တၢ် PDF ဖိတကပၤန့ၣ် တၢ်လုၢ်ထီၣ်သးသမူထံကီၢ်ပှၤကလုာ်အိၣ်တဂၤနီၤ မ့ၢ်လၢဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်တကပၤန့ၣ် အဝဲဒၣ်တၢ်ဘၣ်ဒိဘၣ်ထံးနီတဂၤဘၣ်နီၤ ဒီးတၢ်ဒုးကဲထီၣ်ဝဲလၢပဂုၤဝဲလီၢ်ခံန့ၣ်ဂ့ၤဘၣ်န့ၣ်နီၤ ဒုၣ်ဒါသုးမီၤစိရိၤနာ်က့န့ၣ် ပှၤခးဝဲလီၤန့ၣ် အဝဲနာ်က့န့ၣ် ဂုၤလီၢ်ခံခံကဒါအံၤလီၤနီၤ. တဟဲထီၣ်ဝဲဒ်လၢအတၢ်ပညိၣ်လၢကဟဲထီၣ်ဝဲတၢ်လီၢ်တၢ်ကျဲန့ၣ် ဟဲတတုၤဘၣ် တၢ်ဘၣ်ဒိတဂၤဒီးခးန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်သုးခိၣ်တဂၤဒီးပှၤသုးဖိနီၤ အဂၤ 10 ညါနီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ. ဒီးယကတဲပၠးဘၣ်ဒီး လၢယ့ကီၢ်စဲၣ်နီၤ, sorry ယလဲၤ တလၢၤကီၢ်စဲၣ်န့ၣ် သုးက့ဃုလီၢ်ကဝီၤမးနီၤ. တုၤအီၤထဲ ယ့အဝ့ၢ်ကိးပူၤနီၤ, မ့ၢ်လဲၤကီးနီၤ လၢယ့ဝ့ၢ်အကိးအဝ့ၢ်ခၢၣ်သးန့ၣ်, မ့ၢ်လဲၤကီးနီၤ လၢဝ့ၢ်ခၢၣ်သးတီတီလီၤနီၤ, တၢ်နုာ်လီၤခး သံရှဲပျီက့ၤဝဲဒၣ် ဒုၣ်ဒါသုးမီၤစိရိၤယဲသရ့ပ့မနီၤ အမံၤလၢ ယဲအိၣ်မံလွံၢ်နီၤ, တၢ်လၢယဲအိၣ်န့ၣ် အဝဲဒၣ်ပလံၤခိၣ်လံမနီၤ, အဝဲဒၣ်ယ့ဘျုးန့ၣ်လီၤခးဒီး အဝဲဒၣ်သံဝဲဒၣ်န့ၣ်လီၤနီၤ. ခီဖျိ ယဲသရ့ပ့တဂၤန့ၣ် အဝဲဃ့အပှၤကျိၣ်ပှၤစ့နီၤ, အဝဲဟးဖီၣ်ဃံးပှၤဃ့အပှၤကျိၣ်ပှၤစ့, ဟဲဟံးဝဲဒၣ်တၢ်ခိတၢ်သွဲနီၤ, ဃ့ဝဲစ့ခဲခဲန့ၣ် ပသ့ၣ်ညါဂ့ၤလီၤ ပှၤတၢၣ်ပၢဝဲလၢ ယ့ဘျုးသုးမုၢ်ဒိၣ်ပှၤလၢအခိးအခိၣ်လၢဝ့ၢ်တကးပူၤနီၤ, အိၣ်ခိးအခိၣ်လၢဝဲဒၣ်ပၢ်ပူၤတဘၣ်ဘၣ်နီၤ, တၢ်လၢယဲန့ၣ် ဘၣ်လၢခိးခးလၢဝ့ၢ်ပူၤနီၤ, ပှၤဖဲညါပှၤဖီဘူၣ်တၢ်ညါနီၤ လၢခိးလၢဝ့ၢ်ပူၤခးသံလၢဝ့ၢ်ခၢၣ်သးပူၤလီၤနီၤ. ဒီးတၢ်ခးန့ၣ် အဝဲဒၣ်ယဲအိၣ်မံလွံၢ်န့ၣ် သံဝဲဒၣ်န့ၣ်လီၤနီၤ. တဲဝဲဒၣ် ဖဲယ့ဝ့ၢ်ခၢၣ်သးပူၤန့ၣ်မနီၤ, ယဲအိၣ်မံလွံၢ်တဂၤန့ၣ် ယ့ဘျုးသုးမုၢ်ဒိၣ်သ့ၣ်တဖၣ်န့ၣ် လဲၤနုာ်လီၤခးန့ၣ် တၢ်သံဃာ်မဲာ်တဘျီဃီန့ၣ်လီၤနီၤ. မ့ၢ်လၢယ့ဘျုး မ့ၢ်သံဃာ်မဲာ်တဘျီဃီန့ၣ် ယ့ဘျုးအခိၣ်တဂၤ အဝဲဒၣ် ဒီးအဝဲဒၣ်ယ့ဘျုးခိၣ်တဲဝဲဒၣ်တၢ်ကစီၣ်အသိးဃုာ်ဒီးအဝဲဒၣ် ယဲအတၢ်ကစီၣ်န့ၣ်ကန့ၣ် တဲဝဲဒ်န့ၣ်ခဲလၢာ်လီၤမး ပသ့ၣ်ညါဘၣ်န့ၣ်လီၤနီၤ. ယ့ဘျုးအခိၣ်ဒီးဝဲလၢတဂၤဃီလၢ အဒိဒီးပဒိၣ်ဖးထီဒ်သိးသုးခိၣ်အဲၣ်စ့ဝါန့ၣ် ပှၤတဂၤန့ၣ်လီၤ. တဲဝဲဒၣ်ဖဲတဂီၤညါအံၤလီၤနီၤ, တနံၤညါတဂီၤညါ ဖဲအဝဲဒၣ်ဂီၤခီ နၣ်ရံၣ် 10 ကတၢၢ်နီၤ, တနံၤညါတဂီၤညါ ဖဲလါစဲးပထ့ဘၢၣ် 18 သီတဂီၤညါ, ဂီၤခီ နၣ်ရံၣ် 10:45 မံးနံးအဆၢကတီၢ်န့ၣ် ဖဲတလဲၤကီၢ်စဲၣ်ကီၢ်ပူၤဖဲ ယ့ဝ့ၢ်ခၢၣ်သး အကိပူၤန့ၣ် လၢ အောင်သုခ ကဝီၤဒ့ပူၤနီၤ, အတၢ်ဟဲဒိးဝဲဒၣ်ကါန့ၣ် Honda Fit နီၤ, အကါတခိၣ်န့ၣ် ဟဲဝဲဆၢကတီၢ်န့ၣ် မ့ၢ်ဝဲဒၣ်ယဲတဂၤန့ၣ် ပအိၣ်ခိးပၢ်ခိၣ် အဝဲန့ၣ်မ့ၢ်ဝဲဒၣ် လီၢ်ကဝီၤမူဒါခိၣ်ယံၤမးနီၤ, ယဲအိၣ်မံလွံၢ်မးနီၤ. အဝဲဒၣ်ယ့ဘျုးသ့ၣ်တဖၣ်န့ၣ် လဲၤနုာ်အိၣ်ခိးဝဲဒၣ်လၢဘူးဘူးထိၣ်တံၢ်ဒီးခးဝဲဒၣ်န့ၣ် သံဝဲဖဲကါအကိပူၤန့ၣ်လီၤနီၤ. ဖဲတလဲၤကီၢ်စဲၣ် SB အရူမးနီၤ, SB န့ၣ် ခီပညီ ထောက်လှမ်းရေး အရူန့ၣ်နီၤ. အဝဲန့ၣ်ဟံးဝဲမူဒါဖဲန့ၣ်ဒၣ် လီၤဘၣ်ဝဲမူဒါဖဲန့ၣ် အဝဲဒၣ် မ့ၢ်ဝဲဒၣ်အလီၢ်လၤန့ၣ် ဆၣ်သဲၣ်ဖိးနီၤ, ဆၣ်သဲၣ်ဖိးပှၤတဂၤအံၤန့ၣ် ဟဲဝဲဒၣ်ဒီးကါနီၤ, ဟဲဝဲဒၣ်ကါဆၢကတီၢ်နီၤ, အဝဲဟဲဒိးကါန့ၣ် ဟဲဒိးဝဲဒၣ် အဝဲဒၣ်ရူအကါဃီနီၤ, တမ့ၢ်ကစၢ်ကါဘၣ်နီၤ, တဲဝဲဟဲကၠိဝဲဒၣ် ရူအကါန့ၣ် အဝဲဒၣ်သုးခိၣ်တဂၤန့ၣ် မ့ၢ်လၢယဲကိးတဂၤ, အကါလၢအကစၢ်ဒိးဝဲလၢအကစၢ် အ့စံကါမးနီၤ, တမ့ၢ်လၢ ရူကါဘၣ် အ့စံကါနီၤ. ဟဲဝဲဆၢကတီၢ်န့ၣ် ပှၤလဲၤနုာ်ခးဖဲန့ၣ် သံဝဲန့ၣ်လီၤနီၤ, ပှၤခးတခီန့ၣ် M4 နီၤ, M42 ဘၣ်မနုၤနီၤ, ကွၢ်ခံတံၢ်တယၤဘၣ်နီၤ, M4 နီၤ. အဝဲဒၣ်ကျိန့ၣ် ဆ့ M4 န့ၣ် ကမ့ၢ်လၢန့ၣ် ကျိတမ့ၢ်အဒိၣ်အထီဘၣ်, ကမ့ၢ်လၢကျိစဲးဖးဒိၣ်ထီ, ကမ့ၢ်လၢ ဒ်သိးလၢ ကျိ pistol အဖုၣ်န့ၣ်နီၤ, ဆိကမိၣ်နီၤ, တဲဝဲ လဲၤခးဝဲဒၣ်န့ၣ် M4 န့ၣ် ကျိခံကျီၢ်နီၤ, လၢအပျီဖးထီစဲးမးနီၤ, ခါယါန့ၣ် အဝဲဒၣ်သံဝဲဂၤမဲာ်ဖဲန့ၣ်ဘျီဃီန့ၣ်လီၤနီၤ. ဖဲအတၢ်ဆၢကတီၢ်ဒီးဖဲဂီၤခီနၣ်ရံၣ် 47 မံးနံးဆၢကတီၢ်န့ၣ်မးနီၤ, ဒီးမ့ၢ်ဝဲဒၣ်လၢခီဖျိဝဲဒၣ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် တၢ် လၢ တဲပၠးမးနီၤ, တဲဝဲဒၣ်လၢ ယ့ဘျုးအသုးသ့ၣ်တဖၣ်န့ၣ် ယ့ဘျုးအသုးဃီန့ၣ် လၢအိၣ်ခိးခးဝဲန့ၣ်နီၤ, မ့ၢ်ဝဲဒၣ်လၢသုးပျံၤခိၣ်တဂၤအံၤန့ၣ် အဃ့အီၣ်တၢ်ဆူၣ်နီၤ, အဃ့အီၣ်တၢ်ဆူၣ်နီၤ, အဝဲဒၣ် အဝဲ မၤပျံၤမၤဖုးပှၤမးနီၤ, ဃ့အီၣ်ဝဲက့ၤ ထၢတၢ်ခိတၢ်သွဲယနီၤ, တၢ်န့ၣ်ယ့ဘျုးရှဲလဲရှဲပျီဝဲန့ၣ် တဲပၠးဝဲဒၣ် ယၤကိာ်တၢ်ကစီၣ်သန့န့ၣ်လီၤနီၤ. တလၢၤကီၢ်စဲၣ်အဝဲဒၣ် ပဟ့ၣ်လီၤတၢ်ကစီၣ် ယဲသ့ၣ်ပ့ၤဒီးအဝဲဒၣ်ပတဂၤန့ၣ် တၢ်ခးသံအဝံၤလီၢ်ခံန့ၣ် ဖဲယ့ကီၢ်ဆၣ် အမံၤအဝဲဒၣ် အဝဲန့ၣ်မ့ၢ်လၢယဲအိၣ်မံလွံၢ်မးနီၤ, မ့ၢ်ဝဲဒၣ်ယဲအိၣ်မံလွံၢ်လီၤတံၢ်လီၤဆဲးန့ၣ်လီၤနီၤ, ပပာ်ပနီၣ်ဝဲန့ၣ်မးနီၤ, ဒီးလၢတၢ်သံဝဲဝံၤတဘျီဒီး အဝဲဒၣ် ပှၤတဝီဖိသ့ၣ်တဖၣ်န့ၣ် အသ့ၣ်ညါမးနီၤ, မ့ၢ်ဝဲဒၣ် ယဲအိၣ်မံလွံၢ်အနီၢ်ကီၢ်လီၤနီၤ, တၢ်ဘၣ်ဝဲဖဲခိၣ်သၣ်ဃံန့ၣ် သံဝဲဖဲ သံဂၤမဲာ်ဖဲကါပူၤန့ၣ်မးနီၤ, အတၢ်ဂီၤတၢ်ဖီၣ်န့ၣ် အဖိသးတမၤဖျါတဖျါတဆဲးလဲၣ်ယဲဘၣ် ကွၢ်တသ့ဘၣ်, တၢ်ဂီၤကန့ၣ်မ့ၢ်နပာ်လီၤတဘူၣ်တန့ၢ်ဘၣ်နီၤ, YouTube တူၢ်လိာ်ဘၣ် Facebook န့ၣ်တူၢ်လိာ်ဘၣ်နီၤ. အဝဲမ့ၢ်တၢ်ကစီၣ်လၢမ့ၢ်တၢ်ကစီၣ်တန့ၢ်လၢ အဂၤန့ၣ်ဖီၣ်လီၤနီၤ, တၢ်ကစီၣ်ခါအံၤဘၣ်ဒီး အဝဲဒၣ်မ့ၢ်ဝဲလၢ တၢ်ကစီၣ်လၢမံၤအမံၤအိၣ်တခါယဲမးနီၤ, ယ့ကီၢ်ဆၣ်အိၣ်ဒီးမ့ၢ်ဝဲလၢတလၢၤကီၢ်စဲၣ်မးနီၤ, နာ်က့လၢဝဲဒၣ်တၢ်ပၢတၢ်ပြးမ့ၢ်လၢသုးက့ဃုလီၢ်ကဝီၤတၢ်ပၢတၢ်ပြးနီၤ, တၢ်လီၢ်ဟီၣ်ကဝီၤန့ၣ် ဖဲပှၤဝဲဒၣ်နုာ်လီၤခိးဝဲဒၣ်န့ၣ် အ့ရှါကျဲဖးဒိၣ် ပြည်ထောင်စုလမ်းမကြီး မးနီၤ, ကျဲသ့ၣ်တဖၣ်တၢ်လီၢ်ကဝီၤဖဲန့ၣ်လီၤဘၣ်ဒီးနီၤ, တၢ်ရှဲလဲရှဲပျီကွံာ်န့ၢ်ဝဲဒၣ် ပလံၤသုးခိၣ်တဂၤအံၤလီၤနီၤ, မ့ၢ်ဝဲတၢ်ကစီၣ်လၢအမုာ်လီၤနီၤ, ဒီးတနံၤညါအံၤတၢ်ကစီၣ်န့ၣ် အိၣ်ဝဲဒၣ်ခံဘီအံၤလီၤနီၤ. စံးဘျုးဝဲမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီမၤန့ၢ်အီၤကဲပူၤဒုၣ်ပူၤဒါ ကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.